ဆါလံနီၤ, အဃိန့ၣ် အဝဲ အထိၣ်ဂ့ၤဘါသ့ယဲနီၤ, ဆၢဘျုးဖှိၣ်ဖိ, အဝဲဒၣ်မုၢ်ဟဲအဖီနီၤ, အိၣ်လၢ USA မနုၤလဲၣ်, South Dakota, South Dakota နီၤ, လၢအိၣ်လၢကီၢ်ချၢက့ၤ အိၣ်လၢကီၢ်ပူၤက့ၤ ကိးနီၢ်ဂၤဒဲး, ယကၠီသ့ၣ် ယစံးဘျုးဘၣ်ဒိၣ်မးဒီး ယဒီပုၢ်ဝဲၢ် သ့ၣ်တဖၣ် မတၤသ့ၣ်သးဘၣ်ဃး ဖးကဲးယၤဘၣ်မနုၤဃိယဲနီၤ, အဃိန့ၣ် ဟ့ၣ်ခီဟ့ၣ်နီၤလီၤ ပုၢ်ဖိဝဲၢ်ဖိသးလၢအစုဂ့ၤခီၣ်ဂ့ၤ ဘၣ်မနုၤအဖိအိၣ်န့ၢ်ဘၣ်သ့ၣ်န့ၣ် နဟ့ၣ်ဂံၢ်ဟ့ၣ်ဘါကဲးဖိယဲန့ၣ် ဘၣ်ပဃၣ်ယဲလဲၣ် မ့ၢ်မၤယဲ ပှၤသ့ၣ်ညါဘၣ်မ့ၢ်ယကွဲးဒ်မၤသ့ဘၣ် ဒီးထီၣ်ထီၣ်လီၤတဲာ် ပဃါထီၣ်ထီၣ်လီၤတဲာ်နီၤ, တနံၣ်အတၢ်ယီၤထီၣ်သီ ယကဆၢနၤဒိၣ်ဟု ယကမၤဟးမူၤနၤသးလံန့ၣ်, ဘၣ်န့ၣ်ယူၤခးဒိၣ်ဟုခီမူၤခီအံၤန့ၣ်, ယၤယမိာ်ထါလံ ပှၤနဟးပူဖိကနၣ်နၤနီၤ, ဘၣ်ပဃါအါဂၤခံဂၤလံ, မၤတဂၤလီၤဒီး, မၤခံဂၤသၢဂၤ ယမၤက့ၤလံ, အိၣ်တလ့ၣ်ဝဲကဲလီၤ, အိၣ်တလ့ၣ်ဝဲ, ဒီး အဝဲဒၣ်နကွၢ်လၢပၢ်ဖဲန့ၣ် ကွၢ်လၢဖိလဲၣ်, ကွၢ်လၢပၢ်န့ၣ်ဒီး ဝဲကဲ, ပလဲၤဆ့ၣ်နီၤ, လဲၤလီၤလဲၤလီၤကွံာ် ဒီးပဒိးမၤဘၣ်ဒ်လဲၣ်ဒၣ်, နတဲလိၤလိၤ, နတဲလိၤလိၤကန့ၢ်ဘၣ်တဂၤ ဘၣ်ပဃၣ်ဘၣ်န့ၣ်နီၤ, ဘၣ်ကၢ်မိၢ်ဘၣ်, ထီၣ်ထီၣ်လီၤတဲာ် ထီၣ်ထီၣ်လီၤတဲာ်, နီၤစဲးကျိၣ်လၢနီၤစဲးလၢဝဲ, နီၤစဲးလၢဘံၣ်လၢအပှၤဘၣ်သုးခံ နကလဲၤနီၤစဲးဘှံး ဟဲဟးလၢဘိလီၤဒီး ဆိကမိၣ်ဝါဒၣ်ကဲဖိ, ဒီးဘီၣ်ဆူၣ်ဆူၣ်လၢကါအီၤ, ဘၣ်သုးခံဘၣ်လၢနီၤစဲးလီၤ သုဘၣ်, ခိၣ်နူာ်ဘၣ်သုကၠီအံၤလီၤ. ကိးဒံးနၤလၢကိးဒံး ဒီပုၢ်ဝဲၢ်မ့ၢ်ဝဲဒံး, ယကဟဲတုၤလၢယပုၢ်ဖိလံနီၤ, ဒ်ပျဲလၢ ကြဲးလိၣ်ဒံးနီၤ, လၢအဝဲဖျၢၣ် အဝဲဖျၢၣ်ဒီး က့ၤလီၤအိၣ်သ့ဘၣ်, လၢမ့ၢ်ဝဲဒၣ်မၤစၢၤနခးဃ့နီၤ, ဘၣ်လဲၤလၢမ့ၢ်ဝဲဒၣ် ယပုၢ်မး ယပုၢ်သရၣ်မး မၤစၢၤလီၤဒ်န့ၣ်နီၤ, အိၣ်ညါကဲနီၤ, ဒ်ဖဲနအိၣ်ဖျဲၣ်ဖိန့ၣ် လၢဘျုးဘၣ်ယဲနီၤ, လၢဘျုးဝဲ, တၢ်လၢမ့ၢ်မၤစၢၤ မ့ၢ်မၤစၢၤဘၣ်ဒီး, ဒိးန့ၢ်ပှၤဖျၢၣ်လံ မ့ၢ်ဒိးန့ၢ်ပှၤ မ့ၢ်တလဲၤဟဲထီၣ်ဒံး မ့ၢ်တဒိးဘၣ် မ့ၢ်ဒိးပဲာ်လီၤနပုၢ်ဒိၣ်ဒီး ဘၣ်လိၣ်ထီၣ်ထံၣ်လီၤလၢတၢ်ဟဲဝဲသ့မးလၢတၢ်ဟးလီၤ. အဃိန့ၣ် အဝဲ အထိၣ်ဂ့ၤဘါသ့ယဲနီၤ, ဆၢဘျုးဖှိၣ်ဖိ, အဃိန့ၣ် ပုၢ်ဖိဝဲၢ်ဖိ မၤစၢၤသုတဂၤဂၤဂၤကိးယါနီၤ, ဘၣ်လၢညါခါဖးနးယဲထံၣ်လံညါနီၤ, ဒီးနဘူၣ်ပူသ့လီၤ ဒိးမ့ၢ်ကဲနီၤ, မ့ၢ်နီၢ်ကဲဝီဘျး OK နီၤ, အခဲန့ၣ် လၢပဟ့ၣ်တၢ်ထီၣ်ဘၣ်န့ၣ် ကဲဒၣ်န့ၣ် ပကတဲဆိမုၢ်ဂၤတဂၤနီၤ, အအိၣ်လၢ USA န့ၣ်, အမံၤယဲလဲၣ်မ့ၢ်ကီး, မုၢ်ဂၤဟဲဟးဖီနီၤ, မုၢ်ဂၤဟဲဟးဖီ, ဟဲဟးဖီနီၤ, ဝံသးစူၤဒီးမုၢ်ဂၤန့ၣ် ကိးဝဲမံၤဒိၣ်လၢကဲဖိ, အဝဲဒၣ်မုၢ်ဂၤဟဲဟးဖီနီၤ, အအိၣ်လၢ USA မနုၤလဲၣ်မ့ၢ်ကီး, South Dakota, South Dakota နီၤ, ယကိးလၢ South Dakota လီၤယဲ, South Dakota နီၤ, South Dakota, South Dakota နီၤ, တမ့ၢ်ကိးလၢ South Dakota လံ ကိးမ့ၢ်ဘၣ်ဝဲ ကၠီပှ့ၤန့ၣ်ဖိ ကိးလၢ South Dakota လံ, ကိး, ကၠီပှ့ၤန့ၣ်ဖိမး ကိးမ့ၢ်ဘၣ်န့ၣ် ကိးလံ South Dakota ယကိးန့ၣ်, South Dakota, ကိးမုၢ်ဒိၣ်တၢ်ဟိန့ၣ်, ဒ်ဘီမ့ၢ်တၢ်ဟိဘၣ်မး, OK နီၤ, အကဲမုၢ်ဂၤဟဲဟးဖီနီၤ, ဆၢက့ၤခဲကၠီတကလး 30,000 ဘျဲၣ်နီၤ, တၢ် 10,000 ဘျဲၣ်န့ၣ် ဟံၣ်လီၤယၤ တဝဲ ယၤတဖိယလံၤတၢ်ဟးထီၣ်လီၤကါသိပှ့ၤဘျုးပှ့ၤ, မ့မ့ၢ်လၢတၢ်တကျးခံမၢတဟီန့ၣ် တဲဝဲလဲၤဟ့ၣ်လီၤပှၤမုၣ်ကမဲဖိတဂၤနီၤ, မဲာ်ချံထံၣ်တၢ်ဘၣ် လူပျီယဲၢ်သံတဝီန့ၣ် ဃုမၢ တဲဝဲဒၣ်န့ၣ် လၢယပုၢ်တဂၤန့ၣ် တဲဝဲဒၣ်ဒီပုၢ်ဝဲၢ်သၢဂၤန့ၣ် ဟ့ၣ်လီၤတဂၤခံမၢ ခံမၢ ခံမၢ ဃုမၢစ့ၢ်ကီး တဲဝဲနီၤ, တၢ်ပဲပဲအိၣ်ဘၣ်နီၤ, တၢ်ပဲအိၣ်ဘၣ်နီၤ, တၢ်ပံပံယၤနီၤ, တၢ်ပံဝဲဒၣ်တၢ်ကၠီအိၣ်နီၤ, အဃိန့ၣ်နီၤ, အဃိန့ၣ်ဒီး ယမုၢ်ဂၤတဂၤ ခီဖျိလၢမၤတၢ်မၤဒီးန့ၢ်ကျၢၤ ကစၢ်ယွၤဘျုးဖှိၣ်အဃိ ကစၢ်ယွၤဟ့ၣ်တၢ်ယူၢ်ဆိဖျဲးတၢ်ဂံၢ်တၢ်ဘါအဃိန့ၣ်ဒီး က့လၢမၤန့ၢ်ဝဲန့ၣ် မုၢ်သးမၤစၢၤ မုၣ်ကမဲဖိဃဲပှၤလီၤဒ်လီၤတီၤ တဲဝဲနီၤနီၤ, အဃိန့ၣ် ယဲဒၣ်ဝဲဒၣ်အံၤ ဟ့ၣ်နၤခံမၢဒီးယဲနီၤ, ခံမၢနီၤ, ခံမၢနီၤ, တၢ်ခါအံၤခံမၢနၤ တၢ်နီၤ နမုၢ်ဂၤဟဲဟးဖီနီၤ, အိၣ်လၢ USA နီၤ, အဃိတၢ်ခံမၢဒီး အိၣ်လၢမဲာ်တဝီနီၤ, ယမ့ၢ်က့ၤတၢ်ဘၣ်တီၤ ယကလဲၤဟ့ၣ်လီၤကစၢ်နီၤ, ယကလဲၤထံၣ်ဘၣ်သးဝဲယမၤဘၣ်ဒိၣ်ခိၣ်ဒီး ယကတဲလီၤနံၤတၢ်လီၤက့ၤဝဲန့ၣ် အဝဲခးထိဘီလိလၢရံမူမးလီၤဝဲန့ၣ်, ဝဲသးဝံၣ်ဝဲဒၣ် စီၤထံဖိလၢသးဝံၣ်မးလီၤနီၤ, ဖးန့ၣ် အမၤတၢ်ဘၣ်ဘၣ်လိာ်မ့ၢ်တလံၤ မ့ၢ်တလဲၤလူၤဝဲပျၢ်လူၤမ့ၢ်တလံၤ, OK နီၤ, ယစံးဘျုးစံးဖှိၣ်နမုၢ်ဂၤစ့ၢ်ဖိနီၤ, စံးဘျုးဘၣ်ယမုၢ်ဂၤ မုၢ်ဂၤဟဲဟးဖီ ဟဲဟးဖီလၢ အမၤစၢၤဘၣ်ပှၤ, ယစံးဘျုးဘၣ်ယဒီပုၢ်ဝဲၢ်လၢအဟဲမၤစၢၤယၤကိးဂၤဒဲး, လၢအိၣ်လၢကီၢ်ချၢက့ၤ အိၣ်လၢကီၢ်ပူၤက့ၤ ကိးနီၢ်ဂၤဒဲး, ယကၠီသ့ၣ် ယစံးဘျုးဘၣ်ဒိၣ်မးလၢယဒီပုၢ်ဝဲၢ် သ့ၣ်တဖၣ် စံးဘျုးဘၣ်ကိးနီၢ်ဂၤဒဲး, မ်ယွၤဆိၣ်ဂ့ၤဘၣ်သုကိးနီၢ်ဂၤဒဲးန့ၣ်တက့ၢ်နီၤ, မ်အိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီကိးနီၢ်ဂၤဒဲးန့ၣ်တက့ၢ်နီၤ. အၤမ့ၣ်နီၤ, အၤမ့ၣ်, ပှၤက့ၤသးဒူတၢ်ဒူမ့ၢ်သးဒူနီၤ, တၢ်တဲမံၤယဲန့ၣ် တၢ်ဘျုးနီၤ. အဃိန့ၣ်ယဲနီၤ, အဃိန့ၣ် တၢ်ဘျုးလီၤမ့ၢ်နီၤ, ဟ့ၣ်တၢ်ပဘူၣ်လံ, ယပုၢ်ခံမၢခံမၢကန့ၢ်ဝဲဖိတၢ်အီၣ်နုၢ်ထံပှ့ၤမဒုပှ့ၤယဲနီၤ, တၢ်နီၤ, မ့မ့ၢ်လၢ မ့ၢ်တဲနီၤ တၢ်အံၤဒ်မ့ၢ်ဘၣ်သးလၢ ပှၤမၤ Christmas မ့ၢ်ဘၣ်စံၣ်ပြၢစံၣ်ပြၢတဘၣ်ဝဲဘၣ်နဲနီၤ, စံၣ်ပြၢပြၢ ပှၤဂၤအံၤဆိကမိၣ် စံၣ်ပြၢဒီးပှၤ စံၣ်ပြၢဒီး Christmas ကဲဘၣ်နီၤ တၢ်စံၣ်ပြၢနီၤ, တၢ်ဒဲလၢညါခါ မ့ၢ်ဟဲကိးနၤဒိၣ်ဖိန့ၣ် တၢ်လၢအဝဲမ့ၢ်နီၤစဲးလံတၢ်ယုၢ်ကၢ်နီၤ, တၢ်ကနီၤလံတၢ်ဝဲနီၤ, ဘိဘံအခီၣ်မ့ၢ်ဂ့ၤတၢ်မ့ၢ်တၢ် အခီၣ်မ့ၢ်တပျၢ်ဘီဝဲစံၣ်လၢမ့ၢ်ညါဘီ ယခီၣ်လၢယမၤစံၣ်ပြၢ OK ဒီး ပတဲလၢကဲကီၢ်ကးလီၤနီၤ, ပသ့ၣ်နီၣ်ထီၣ်သးဖးယံာ်လံ ထံၣ်လၢသုးအသုဖးယံာ်လံနီၤ, ယမ့ၢ်န့ၣ်အိၣ်ဆူၣ်အိၣ်ချ့လီၤနီၤ, ယကွၢ်ထွဲဒ့ဖိကနၤအဃိန့ၣ် သးစံးဘၣ်သးခုစံးဘျုးဘၣ်ဒိၣ်မး, ဆိကမိၣ်သးမ့ၢ် ဆိကမိၣ်သးလၢနပာ်တ့ၢ်ဒ့ဖိယီယီ, ပာ်တ့ၢ်ယဘၣ်ယဲနီၤ နရဲၣ်ကယဲနီၤ အိၣ်ကဲဂၤလံ အဃိန့ၣ် ပှၤလၢဖိလၢလံၤတအိၣ်တဘၣ်, အထံၣ်ခီၣ်က့ၤနီၤ, အဃိန့ၣ်နီၤ, နတၢ်သ့တၢ်ဘၣ်ဃးဖးကဲးယၤဘၣ်မနုၤဃိယဲနီၤ, အဃိန့ၣ် ဟ့ၣ်ခီဟ့ၣ်နီၤလီၤ ပုၢ်ဖိဝဲၢ်ဖိသးလၢအစုဂ့ၤခီၣ်ဂ့ၤ ဘၣ်မနုၤအဖိတအိၣ်တန့ၢ်ဘၣ်သ့ၣ်န့ၣ် နဟ့ၣ်ဂံၢ်ဘါကဲးဖိယဲ နဘၣ်ပဃၢ်ယဲလဲၣ် နဘၣ်မၤယဲလဲၣ် ပှၤသ့ၣ်ညါဘၣ်မ့ၢ်ယကွဲးဒ်မၤသ့ဘၣ် ဒီးထီၣ်ထီၣ်လီၤတဲာ် ပဃါထီၣ်ထီၣ်လီၤတဲာ်နီၤ, ခီၣ်ထီၣ်ကွဲးဒ်မၤတၢ်ဘၣ် တဲခါခါလၢဆ့လိၤ တၢ်ဆိၣ်ဂ့ၤနီၤ, တၢ်ဆိၣ်ဂ့ၤကွၢ်ဟဲအိၣ်ကနၤနီၤ, စုဂ့ၤခီၣ်ဂ့ၤကနၤလီၤ အဃိကစၢ်တၢ်ဆိၣ်ဂ့ၤဆိၣ်ဝါလီၤယဲနီၤ, ကွံာ်လၢကွံာ်လၢ ဟဲလီၤဝဲဒၣ်ပၢ်ကစၢ်ကျီဘီမၤတ့ၢ်ဝဲနီၤ, ပှၤကွၢ်ဖဲပၢ်ကဲလီၤ နီၢ်ကွၢ်လၢဖိဒုးကွၢ်, အကွၢ်ကဲလီၤဝဲ, မ့ၢ်ဘၣ်ဆိၣ်ဝဲနီၤ နတဲဒ်သိးလၢ နတဲဒ်သိးလၢပအိၣ်ဒီး နတဲ နပကါတကွၢ်တဲလီၤတဲာ်ဘျုးဒၢနီၤ, ဘျုးဒၢလံ, လီၤတဲဝဲဘျုးဒၢလံ, အဃိန့ၣ် ဒီပုၢ်ဒီဝဲၢ်နီၤ သုဖိမုၣ်နာ်က့ၤအီၤသ့ၣ်န့ၣ် လိၣ်တၢ်ဆံးဝဲ ယပုၢ်မးန့ၣ် ခီၣ်ဂ့ၤပဃါဝဲတၢ်လီၤတဲာ်ဘျုးဒၢ, အမ့ၢ်တလီၤတဲာ်ဘၣ် တၢ်ကိၢ်ဘျုးဂၤယဲဒၣ်အံၤ, တဘူၣ်န့ၣ် ခီပညီန့ၣ် တဘူၣ်န့ၣ် နမ့ၢ်ဟံးမါဟဲဂီၤန့ၣ် ဆိကမိၣ်နကဟံးဖိပှဲၤလဲၣ်, ဟးဒ်, တဲမုၢ်နီၢ်နမ့ၢ်ဟံးမါန့ၣ် နကဟံးဖိပှဲၤဂၤလဲၣ်န့ၣ်, ယဲၢ်ဂၤ, ယဲၢ်ဂၤယဲၢ်နီၤ, တၢ်န့ၣ် အဖိစၢ်န့ၣ် နကွံာ်န့ၢ်ခံမ့ၢ်သ့ၣ် ကွံာ်န့ၢ်အပၢ်ခံဒီးနီၤ, အဝဲဒၣ် အဝဲ အနံၣ်ဘျုးလါလၢ်လဲၣ်န့ၣ်, ဘိနံၣ်နံၣ်လံ, နံၣ်နံၣ်လီၤ, တိၤလၢဘဲအဂီၢ်, တၢ်ပိာ်ခွါ, ပိာ်ခွါ, ဒီးအိၣ်ဒၣ်ဝဲဟးလိာ်ကွဲဒၣ်ဝဲဒီး ပှၤပျၢ်လီၤ, တၢ်ဟးလၢ ယကၠိဒၣ်အံၤဒီး အဝဲဒိၣ် နအိၣ်ဆံသၢဆံလွံၢ် နတဲဘၣ်ဝဲခးပၢၢ်န့ၣ်, တဘၣ်ဝဲကနိဒၣ်ပၢ်နံၤကဲ, အကဲဒီးမုၢ်ဂၤနီၤ ယဆၢန့ၣ်တမၤဘူၣ်ဝံၤလံ, ဒီးအိၣ်ဒၣ်ခံမၢလံ ကလဲၤထံၣ်လိာ်သးပၢတၢ်ပဲာ်ပဲာ်ဧါ, ယမံၤလဲၣ်, တၢ်ပံၣ်ပံၣ်နီၤ အိၣ်လၢန့ၣ်နီၤ, မ့ၢ်တဝဲမ့ၢ်က့ၤထီၣ်ဘၣ်တီၤမးတပူၤနီၤ, အဝဲန့ၣ် အဝဲသးဝံၣ်, အဝဲယ brother အိၣ်ဒီးမၤ Heather ဧါ, အမံၤလၢ Heather ထူဧါ, အဝဲ reaction တၢ်မူမၤဝဲမံနီၤကနၣ်ဖဲအဝဲ, တၢ်ပံၣ်ပံၣ်တၢ်သးဝံၣ်သီၣ်လီၤဖဲပှဲၤဆၢဝဲလၢ အသးဝံၣ်ဒၣ်တၢ်တၢ်လိၤ ယကနၣ်လဲၣ် တၢ်ဒ့လူၤဝဲဖဲဖဲ အဝဲလူၤတၢ်ဒ့ဖဲဖဲ ဘၣ်ဝဲယပှဲၤ, အလၢမုၢ်နီၤ, အဝဲနဘၣ်မၤသးဃုသးဖှံသး အိၣ်မူလၢသူၣ်ဖှံသးဖှံလၢယဲ နသးစံးယဲ နဃူဖိဃီဖိမုၢ်ဖါတံၢ်အဲၣ်သုဒီဒူၣ်ယဲနီၤ, တဲသးဝံၣ်ဖှံ မုၢ်ဂၤဖါတံၢ်လၢ ပုၢ်ဝဲၢ်လၢ အသးဘၣ်ဖှီၣ်တဖၣ်, သးဝံၣ်လီၤ အဃိန့ၣ်မးနီၤ, အဝဲဒၣ်အဃိန့ၣ် ပစုဂ့ၤခီဂ့ၤ မ့ၢ်မူသူၣ်ဖှံသးဖှံဒီး သုစုဂ့ၤခီဂ့ၤဒီး လိၣ်သးဆံးဘၣ်က့ၤ ကဲတၢ်ဂံၢ်တၢ်ဘါတခါအံၤမး ကဟ့ၣ်ဂံၢ်ဘါက့ၤ ဖုဖုအဖိကနၣ်ကတၢၢ်တၢ်ဆိဘၣ်နီၤ, အဃိန့ၣ်မးနီၤယဲနီၤ, အဃိန့ၣ် နတဲ က့ၤဖုဖုအဖိမုၢ်ဖါတံၢ် ဖုဖုအဖိသးလၢအဖိတအိၣ်လံတအိၣ်ဘၣ်ဆၢန့ၣ်ဟီန့ၣ် အဝဲန့ၣ် ကဟ့ၣ်ဂံၢ်ဘါဘၣ်စဲးဝဲ လိၣ်သးဆံးဘၣ်ဒီး ပခါပခါတအိၣ်လီၤဒီးနီၤ ပုၢ်ဝဲၢ်သးလၢဖိ, စုဂ့ၤခီဂ့ၤ ဘၣ်မနုၤဃိသုဖိန့ၢ်ဘၣ်သုသူၣ်ဆံးသးဆံးဘၣ်မလဲၣ်ဒီးနီၤ, ပဝဲစုဂ့ၤခီဂ့ၤအဃိ နပမၤန့ၢ်သု သုမၤဘၣ်န့ၢ်သုဒီးနီၤ, အလိၣ်ဝဲလဲၣ်, ပမၤပခီတဂ့ၤ စုတဂ့ၤနီၤ, ဃၣ်တပှၢ်ဃၣ်ဒံဃၣ်ကဒါယံၤ လီၤတဲာ်ထီၣ်ဒၣ်တကိးနံၤလဲၣ်နီၤ, ဘၣ်လိၣ်သးဆံးနအိၣ်ဝဲလဲၣ်နီၤ ဘျီခီန့ၣ်အိၣ်လဲၣ်, အိၣ်ဒၣ်ဆဲးဘၣ်တီၤ, ဘျီန့ၣ်အိၣ်, ဘၣ်နီၤနီၤန့ၣ် လဲၤဃုလၢချၢၣ်ချၢၣ်တဟ့ၣ်အီၤဘၣ်, ဘၣ်နီၤလဲၤတီတၢ်ဘူၣ်တၢ်ဘါတၢ်ဖိတၢ်ဘါနီၤတအိၣ်ဘၣ်နီၤ အိၣ်နီၤယဲနီၤ, အလိၣ်ဘၣ်, လိၣ်တၢ်ဂုာ်ကျဲးစၢးလီၤ, လိၣ်တၢ်ဂုာ်ကျဲးစၢးခါလဲၣ် အက့နီၤ, ဘၣ်နီၤလၢတဲနၤလၢပှဲၤလၢဃုလၢချၢၣ်တၢ်တအိၣ်ဘၣ်အဃိန့ၣ် နၤစ့ၢ်ကီးန့ၣ် ကစၢ်ဟ့ၣ်နၤတၢ်ဂံၢ်တၢ်ဘါ အဝဲဒၣ် တၢ်ဆိၣ်ဂ့ၤဆိၣ်ဝါ, ဘၣ်မနုၤအဃိန့ၣ် ကဘၣ်အိၣ်လၢနချံနသၣ်နအိၣ်ဟဲကၢထီၣ်ခိၣ်နၤယဲနီၤ, အဃိန့ၣ် အိၣ်နချံနသၣ်အိၣ်လံယဲနီၤ, အဃိဆိကမိၣ်နကမၤအါထီၣ်နသၢဂၤလွံၢ်ဂၤဒဲးန့ၣ်, တညါပှၤယမၤတဂၤလီၤ ဆိကမိၣ်မၤတဂၤဘၣ်ခံဂၤလီၤ, မၤခံဂၤအါကတၢၢ်ခံဂၤလီၤ ကနဲၣ်တဂၤ ပဘၣ်မၤစၢၤယၤအိၣ်ဒီဒူၣ်က့ၤ, ဒီဒူၣ်ညါ, ပဘၣ်ကွၢ်ထွဲစၢၤယၤ, ပှၤစံးဘျုးဘၣ်ယမုၢ်ဘၣ်တံၢ်လၢ မၤစၢၤယၤသ့ၣ်တဖၣ်ဒီဒူၣ်ညါ, အိၣ်လၢကီၢ်ချၢဂ့ၤ အိၣ်လၢကီၢ်ပူၤဂ့ၤဖဲ ဆၢကွၢ်ဆၢဂ့ၤနီၤ, ဒီးနသရၣ်မါန့ၣ်ဘၣ်စံးဘျုးဘၣ်ဖးဒိၣ်နီၤ, တၢ်ဃုကျိၤဃုကိၤဒီး ယပုၢ်န့ၣ်ကနၤလီၤ ယပုၢ်န့ၣ်ဘၣ်ဃးလၢ ဝဲဒၣ်အဖျိတဖျိကီၢ်ကနၤဘၣ် တၢ်စံးတၢ်ကတိၤလၢကနၤလီၤ, မ့မ့ၢ်ယၤယတဲအသးဖးလံလၢဖးဒိၣ်ဃဲလီၤယၤအံၤနီၤ, ပှၤမ့ၢ်တမၤစၢၤပှၤဘၣ်ဒီး တၢ်ဆါဟံၣ်ပှ့ၤပှၤဃ့ပှၤခံကလးဘျဲၣ်ပလီၢ်ကအိၣ်ဘၣ်နီၤ, ဒီဒူၣ်ညါဒီး နမ့ၢ်လဲၤတူၢ်ငါတဘီဘုခ့ဒီး ပှၤကဟ့ၣ်နီၤနမံၤ 50 လီၤန့ၣ်, တနံၤ 50 ပှၤဟ့ၣ်ဘၣ်ဟ့ၣ်ဘၣ်, ဘၣ်သးလၢပှၤတဲလဲၤအီၣ်မံၤဝံၤလီၤ မ့မ့ၢ်ဒ်ဝဲပှၤကဟ့ၣ်ယဲ, ဒ်ကျိပှၤဟ့ၣ် မ့မ့ၢ်နၤဒီးစီၤဒါဒီး ဝဲဒၣ်ဒီးဒိၣ်ဖု လဲၤဘီကၠီဘုခ့အီၣ်မ့ၤတပှဲၤဘၣ်ဘၣ်လီၤ. ပပုၢ်ဝဲၢ်မၤစၢၤဝဲအိၣ်ဒီး တသးဆူၣ်အီၤ သးဆူၣ်ယဲနီၤ, ဒီးယၤ မ့ၢ်လိၣ်လီၤ နတၢ်ဒ်အိၣ်တဂၤလံနီၤ နမ့ၢ်လိၣ်လီၤသီဘၣ်ပခါလီၤယဲနီၤ, ပှၤသ့ၣ်ညါဘၣ် ဘၣ်ဘျုးနံၣ်ဧါဒီးဆိကမိၣ်ဘၣ်မၤ ဘၣ်မၤ 5 နံၣ်ဧါ 9 နံၣ်ဧါမးတဂၤ, ဒီးယွၤထံယွၤနိ ဖိဒံဖိညၣ်တအါယၤဒိၣ်ယဲနီၤ, တၢ်နယူၤခးညၣ်နပဃါထီၣ်အယၤဝဲလဲၣ်, ဃါထီၣ်သ့ၣ်ညါဘၣ်, နယူၤခးညၣ်ဖဲယၤ, တလူၤယူၤယဲလီၤ, တၢ်ယွၤသီအံၤနံၣ်ကးဒဲးဘိ ညၣ်ကးဒဲးနၤ, ဝဲကနၣ်ဝဲ, အဆိကမိၣ်ယၤလၢတကိးဘၣ်လီၤ, ယူၤခးဒီးအိၣ်ကဲဒီး, အဒ့ၣ်ကံ, တခးဘၣ်ဘျီအဂဲၤပျုၢ်ဒိၣ်စ့ဒိၣ်စ့လဲၣ်, အဆိကမိၣ်ထံကစၢ်ကီၢ်ကစၢ်ကွၢ်လီၤယၤ ယပုၢ်တဖၣ်နၤအဃိဒီး ဘၣ်မၤလၢအတဘိဖိဘၣ်ဘၣ်ဝဲဒီး, ထံကစၢ်ကီၢ်ကစၢ်ဆၢယၤတဘိန့ၣ် မ့ၢ်ကစၢ်ယွၤနီၤ, မ့မ့ၢ်ဆိကမိၣ်ညၣ်ကးဒဲးဒီး ယဒိၣ်ခွါဘၣ်ဒိဘၣ်ဒီး ယလူၤလိၤန့ၣ် ဘၣ်ပဃီဘၣ်န့ၣ်ဒီး တၢ်ထံဆူၣ်ကျါပျၢ်နီၢ်ဆိ, ထံဆူၣ်ကျါယဲ, နီတနံၣ်တၢ်ယီၤထီၣ်သီ, ယကဆၢနၤဒိၣ်ဖု, ယကမၤဟးမူၤနၤသးလ့န့ၣ်, ဘၣ်နယူၤခးဒိၣ်ဖုခီမူၤခီအံၤန့ၣ်, ယၤယမိာ်ထါလံ, နီၢ်ထုးယၤထီၣ်ထီၣ်ဒံး, ကဲ, ဆီၣ်ကီနၤလၢ, နကၠီလၢတဘိညါ, ဘၣ်ဝဲနီၤ, မ့ၢ်ဘၣ်လၢနမၤတၢ်, နဟ့ၣ်လီၤတၢ်ကလုၢ်မ့ၢ်တဲနမၤလီၤ, ယတၢ်ပံယဲ, ယတၢ်ဘၣ်သးမိၢ်သးဝဲ, နဟူးထီၣ်ဝဲဆီလီၤဝဲ, ဒီးယွၤညါန့ၣ် ဘၣ်မၤယွၤဒၣ်န့ၣ် ဘၣ်ဃးပှၤခါလၢထံဘူၣ်ဒ့လီၤဘၣ်, ယ ယမၤယပာ်တ့ၢ်ယစုယခီၣ်န့ၣ် ဂ့ၤထံ, အလီၤလၢထံကျါအိၣ်ဒူၣ်န့ၣ် အဂံၢ်ဒူၣ်န့ၣ်, မၤတပာ်ခးပာ်, မၤတပာ်တၢ်သးခးခံပာ်လီၤ, ခးခံပာ်, ယလီၤလၢနၤန့ၣ် ကွဲးယလီၤလၢ, ဒီးယခီၣ်န့ၣ် ယပာ်တ့ၢ်ဃာ်ဒံး, ပာ်တ့ၢ်ဃာ်ဒီးဂ့ၤထံမုၣ်ဒဲန့ၣ်, အလၢမၤတ့ၢ်လီၤကစဲးဝဲယဲန့ၣ်, နဒုး, ညါဆိကမိၣ်နၤလၢတကွၢ်ကဲကဲဒၣ်ကယဲၢ် ညါဆိကမိၣ်ဝဲလၢပာ်မုာ်, လၢပာ်မုာ်ဝဲန့ၣ်, ပာ်ကိးလၢကပာ်, ညါဆိကမိၣ်လၢပာ်မုာ်တကွၢ်, အပာ်လၢပာ်လၢ, တၢ်လီၤတီၤန့ၣ် ယူၤညါမုာ်ကဲ တၢ်မတၤထံဆူထံယီၤ, လၢသးအၢမၤအါဂ့ၤ ယဲဖဲဖံဖိမးယူၤခီၣ်ဂ့ၤမးလီၤကသ့ဒီး ယဲ, နတၢ်ခဲလီၤဆွံပတုၤလၢ, ဝဲဒၣ်, လၢပျဲပူၤ, ယလီၤဆွံတုၤဖးယံာ်ညါ, ယဝါတ့ၢ်ဒ့ဒံးဧါ ယဝါဂ့ၤထံဒ့ဒ့အကါ, ကါန့ၣ်ယဘျီယဝါဒီးလၢ, အဝဲဒၣ်, ဝဲဒ့ဒီးယဲၢ် ဒ်သိးသ့ၣ်ခိၣ်ဆၢၣ်အလီၤဆွံမ့ၢ်န့ၣ် ယဝါဖျၢၣ်က့ၤ, ယအိၣ်တ့ၢ်လၢသ့ၣ်ခိၣ်ဆၢၣ်, ဝါခိၣ်လၢာ်, ဝဲတၢ်မ့ၢ်တကွၢ်လီၤမးဒီး ဘၣ်သ့ၣ်ညါဘၣ်လူၤနၤလၢလူပျဲ, ဘၣ်ဒီးကတုၤလၢ, ဖးယံာ်ညါ, လၢဝဲဒၣ်မၤကျီကျိထါန့ၣ်, ဆိဝဲယဲနီၤ, အဃိန့ၣ်, တၢ်ဒၣ်ဘၣ်ဘၣ်မ့ၢ်ဆူၣ်န့ၣ် ယဲတၢ်ဆိၣ်ဂ့ၤဘၣ်လီၤ, ကီးစၢ်ယမ့ၢ်ဘၣ်န့ၣ် တၢ်ဆိၣ်ဂ့ၤဘၣ်လီၤ, လံာ်ဖိလံာ်ပှဲၤန့ၣ် ပဘၣ်တလါမးခံလါမး ပဘၣ်ဘျီဘၣ်မုၢ်နုာ်နီၤ ဘၣ်မုၢ်ထီၣ်နီၤ ဘၣ်သၢနီၤ ဘၣ်ဃိၣ်နီၤ ဘၣ်နီၤဝဲဘၣ်လၢသ့ၣ်ပာ်ဝဲပာ်သ့ၣ်တၢ်ဆိၣ်ဂ့ၤဘၣ်လီၤ, အဝဲဘၣ်ဘျီန့ၣ် ယဖၢစံန့ၣ်လိၣ်ကိၢ်ဘၣ်, တၢ်ဆိၣ်ဂ့ၤဘၣ်မးမးလီၤ, ပှၤသံဒီးဟုဘၣ်ကါလီၤ ပှဲၤန့ၣ် ပလဲၤလီၤ, ပှၤက့ၤကံဒီးဟုဘၣ်ကါလီၤ, သီခါမၤဘူၣ်ဒၣ်ဒီး, အီၣ်လီၤသီလဲၤဟုဘၣ်ကါလီၤ အီလီၤ, ဝဲဒၣ် Christmas ဘၣ်မး န့ၢ်ဘၣ်အါန့ၣ်ဒ်ဝဲနီၤ, စးပျၢ်ဖဲန့ၣ် မနုၤဒီးအီၣ်ကါကါလီၤနီၤ, ဘၣ်ဝဲလၢထံဘီဒီးဟုဘၣ်ကါလီၤ တၢ်ဆိၣ်ဂ့ၤဘၣ်ချုးလီၤခံလီၤ, ဒၣ်နၤဝဲနီၤ လၢကိၢ်ယဘၣ်န့ၣ် ဖျိမးသ့နာ်က့သ့ၣ် လီၤဒိဘၣ်နီၤ, အနဖုဖုဖိမုၣ်ဘၣ်သံလၢကီၢ်ကီၢ်ချၢ ထံဆၢကီၢ်ဆၢ ဟ့ၣ်ဂံၢ်ဘါဘၣ်, တၢ်အိၣ်ဘှံးဂၤနီၤ, ဘၣ်ဝဲန့ၣ် တၢ်ခံဂၤတၢ်ပှၤသူအီၤသ့ယဲၢ်, ဘၣ်ဃးလၢပှၤသံဒီးမံဒီးန့ၣ်, ဝဲမၤထီၣ်ဖီဝါမၤမၤမံဒီးပှၤသံကပၤသ့ၣ်ကးဘၣ်, မ့ၢ်ဒိၣ်ပူၤလၢထံထီၣ် ထီၣ်ဖီဝါသီၣ်ဒိၣ်ပူၤတၢ်ဂၤ, တၢ်ဆိၣ်ဂ့ၤဘၣ်ဝဲလီၤ ပမၤကလဲၤကလဲၤ ပအီၣ်ကလဲၤကလဲၤယဲၢ်နီၤ, မၤနဲၣ်နဲၣ်နီၤ, မုၢ်ဂၤဝဲဒၣ် မုၢ်ဂၤဟဲဟီနီၤ တၢ်ဘျုးဖးဒိၣ်နီၤ တၢ်မၤဘူၣ်အီၤဒ်ကလဲၤလီၤ လၢပယဲၢ်သံဒီးနီၤ, ဆိၣ်ဂ့ၤဘၣ်ဟံၣ်ဖိဃီဖိကိးနီၢ်ဂၤဒဲးနီၤ မုၢ်ဂၤနီၤ, မ်ယွၤဆိၣ်ဂ့ၤဘၣ် အိၣ်ဆူၣ်အိၣ်ချ့ဘၣ်ဒီး ဒ်ဖိဒီးဖိဒီးလံၤကိးနီၢ်ဂၤဒဲး ဒီးဖိဒီးဝၤ, ဆိၣ်ဂ့ၤကိး ဒဲနမ့ၢ်ထံဖိကွဲးဆိနၢ်န့ၢ်ဘၣ်နီၤ, မုၢ်နီၤနီၤ, ကီၢ်ကၠီ ကၠီဟးကၠီအဖိတဝဲ, ဟံၣ်ဖျၢၣ်လၢမုၢ်ဖီတံၢ်မၤစၢၤလူညါခါဒၣ်လၢသီသီခါနီၤ, န့ၣ်ဟံၣ်ခံဖျၢၣ်နီၤ, ဟံၣ်လၢဖျၢၣ်ကျဲတအိၣ်တဘၣ်နီၤ, ဟံၣ်ဖျၢၣ်ကအိၣ်မတၤဖျၢၣ်, မၤကျဲနီၤ, တဖျၢၣ်ဒၣ် ဆိကမိၣ်တဖျၢၣ်ဘၣ်နၤလီၤတဒ်လဲၣ်နီၤ, အဖျၢၣ်နကၠီ, တၢ်ပဲၢ်မး, တၢ်ပဲၢ်ဒီးအိၣ်လၢယိၤကီၢ်နီၤ, အဝဲဂဲၤတံၢ်တီၤလဲၤလိာ်နီၤဝဲန့ၣ်, ဘၣ်ကဒါအိၣ်ယဘၣ်တဲလိာ်ကွဲးဒီးလီၤ ဝဲတဲစ့မးပှၤန့ၣ်, ဒ်နကကွၢ်က့ၤဘုၣ်ယၤ, နလီၤကီဖိသၣ်တမ့ၢ်ဧါ, အဝဲက့ၤကွၢ်က့ၤနပုၢ်ဧါ, မ့ၢ်မုၣ်နီၤမၤနီၤ, ဝဲကျိ, နက့ၤကွၢ်က့ၤနပုၢ်ဧါ, ကနၤလီၤ ဟံးသ့ၣ်ပာ်ဒီးဖျ့ၣ်လီၤတဲ, မ့ၢ်ကဲအကဲလၢာ်လံတၢ်နကဲလိၣ်ကကြဲးလီၤနီၤ, ပှၤတ့န့ၣ်လၢ်, ကတ့န့ၣ်လၢ်, အကဲမုၢ်နီၤဖိတဂၤနၤကဲ, မၤသးအဝဲ, မၤမုၣ်နီၤတၢ်မၤအါထီၣ်ဒီးဝဲန့ၣ်နီၤ, နဘၣ်ပဃၢ်ဒီးနကျၢၤန့ၣ်နီၤ, ပဃၢ်ပဃၢ်လီၤတဲနၤကျၢၤနၤန့ၣ်, အခီပညီလၢပှၤကညီကျိာ်ယဲလဲၣ်, အတဲဆံမကီနတဲကဒါယဲလီၤ, မ့ၢ်နတဲဆၢကဒါယဲလီၤ, ဆံမကီၢ်ပူၤ, တဲနီၣ်ဆံမကီၢ်ပူၤ တဲဒီးဆံမကီၢ်ပူၤ, တဲပယီၤခါယၤတဘၣ်န့ၣ်,